ဂီၤလၢဂ့ၤ ဟါလၢဂ့ၤ ထံၣ်လိာ်ကသးဒီးလံနၤ တဂီၤညါအံၤ, ဂဲၤထၢၣ်တဂီၤညါဒုး ကဟးလိာ်ကွဲဝဲဒၣ်လၢဟံၣ်မဲာ်ညါတစဲးဖိမ့ၢ်နီၤ, ခဲန့ၣ် ယဟ့ၣ်ကွၢ်သုလၢတမူတကိးကိးဒဲးနီၤ, ယဟ့ၣ်ကွၢ်သုလၢအဝဲ ယဟဲမၤတၢ်ဖဲအံၤမ့ၢ် ထဲးအီၤတၢ်တလိၣ်အံၤနီၤ, ပဝဲတၢ်အိၣ်သးယလဲၣ်နီၤ, တဂီၤညါအံၤ မၤသးတၢ်အၢဒိၣ်မးနီၤနီၤ နကွၢ်ကွၢ်ဘၣ်, ခါန့ၣ်န့ၣ်မ့ၢ်လၢ ယအိၣ်တလိၣ်အံၤန့ၣ် အါလၢမူခိၣ်စူၤကိးမုၢ်နံၤ တၢ်တကိၢ်ဘၣ်နီၤ, တၢ်အၢတၢ်အုး တၢ်မၤသးဒ်အံၤလိၤမ့ၢ်နီၤ, နက့ၤကွၢ်ဝဲအံၤ, ကွၢ်ကွၢ်ဝဲအံၤ တၢ်အၢ မၤသး ဘယကးတပီၤဒံးတဂ့ၤလၢၤဘၣ် တၢ်တဆိၣ်ညါ, နဂဲၤထၢၣ်န့ၣ် တၢ်အၢတၢ်အုးတဘၣ်ပှၤတပီၢ်မုာ်ဘၣ်. အဃိန့ၣ် ယဟ့ၣ်ကွၢ်သုထဲးအီၤဖဲ ယဟဲအိၣ်မၤတၢ်တၢ်လိၣ်အံၤလီၤနီၤ, အဲ ပတဟး ယတက့တဟးဘၣ်တၢ်ချၢအါအါပက့ၢ်ဘၣ်နီၤ, မ့ၢ်ဟးဘၣ်ဒီး ယကထဲးချံလၢအဂ့ၤဂ့ၤတခါခါဒီး ယကဟ့ၣ်ကွၢ်ဒီးသုက့မ့ၢ်နီၤ, ဘၣ်ပတဟးဘၣ်တၢ်ချၢဘၣ်နီၤ, ယတပီၢ်ဟးဘၣ်ဒီး ယမ့ၢ်ဟးဒီး ယကထဲးချံတခါ, ခဲန့ၣ်ဒီးပထဲးန့ၢ်နၤ ပဒိန့ၢ်နၤဖဲ ယကဒိန့ၢ်သုဖဲ ယသရၣ်သ့ၣ်တဖၣ် ဟံၣ်မဲာ်ညါ မ့ၢ်ဖဲယအိၣ်ဒီး ဟဲကွၢ်မုၢ်ဂၢ်ဖါတံၢ်ဂ့ၤဧါန့ၣ် အဝဲမ့ၢ်ပှၤလၢ တအိၣ်ဆူၣ်အိၣ်ချ့လၢၤဘၣ်မ့ၢ်နီၤ, ယဘၣ်ကွၢ်အဃိဒီး ဂီၤခီဘျီဒီး ယမၤန့ၢ်တၢ်အီၣ်တၢ်အီဘျီဒီး ယဟးဝဲဖဲဟံၣ်မဲာ်ညါ, ယဟးလိာ်ကွဲဝဲဟံၣ်မဲာ်ညါတစဲးဖိ မ့ၢ်သ့ဝဲ မၤန့ၢ်တၢ်အီၣ်တၢ်အီဝံၤလၢာ်လံအဃိဒီး အိၣ်ဘှံးဝဲသ့လီၤမ့ၢ်နီၤ, အိၣ်ဝဲအကကွၢ်ဒီးတၢ်ဒ်အကျိာ်အကျါဒၣ်ဝဲလၢပသးပှၢ်အကတီၢ် နမၤန့ၢ်တၢ်မ့ၢ်ဝံၤဘျီန့ၣ်, မ့ၢ်ဝံၤဘျီန့ၣ် ပဟးဟံးန့ၢ်တၢ်ဆၢကတီၢ်ဖဲတကၠိၢ်ဖိတလီၢ်ဖိန့ၣ်သ့လီၤ. ခဲခဲန့ၣ်အဃိဒီး မ့ၢ်လၢယ ဂီၤခီဃီဒီး ယကဟးဝဲဟံၣ်မဲာ်ညါ တကၠိၢ်ဖိယၤန့ၣ် ကိးမုၢ်ဂီၤဒီး ယကမ့ၢ်ဒ်န့ၣ်မ့ၢ်, ဝံၤဘျီန့ၣ် ယကလိာ်ကွဲ အီကမၢကါတထံၣ်ဖိဧါ ဘျီန့ၣ် ယကက့ၤဃီ မၤက့ၤတၢ်ဒီး ယက့ၤကွၢ်ဆွဲက့ၤဒီး ပှၤဆူးပှၤဆါဝံၤဒီးနီၤ, ဝံၤဘျီန့ၣ် မ့မ့ၢ်လၢဂီၤခီန့ၣ် တဘၣ်မၤနီတမံၤဘၣ် ခဲခဲန့ၣ်န့ၣ် ဝံၤလံအဃိန့ၣ် ယဟးဝဲဒၣ်ဖဲဟံၣ်မဲာ်ညါလီၤနီၤ, တဟးထီၣ်တၢ်ချၢယံၤယံၤစ့ၢ်ကီးဘၣ်နီၤ, ဟးဝဲဒၣ်ဖဲအဘူးဘူးဖဲပဟံၣ်မဲာ်ညါလီၤနီၤ, ပတအိးထီၣ်ကြဲးဒံးစ့ၢ်ဘၣ်နီၤ, ပတလဲၤထီၣ်တၢ်ချၢဒံးစ့ၢ်ဘၣ် တမူတကိး, နက့ၤလၢတနံၤတနံၤန့ၣ် ဖဲချံဒီး ပတဟးဘၣ်လၢတၢ်ချၢဘၣ်နီၤ, ယမ့ၢ်ဟးဘၣ်တၢ်ချၢဒီး မ့ၢ်ထံၣ်တၢ်လီၢ်လၢအဂ့ၤဂ့ၤဒီး ပကထဲး ယကထဲးချံဒီးကဟ့ၣ်ကွၢ်သုက့လီၤနီၤ, ဘၣ်ဆၣ်နက့ၤတဘၣ်နီတမံၤဘၣ် ခဲခဲန့ၣ်ဒီး အိၣ်ဒၣ်တပဟံၣ်မဲာ်ညါ ဒီးတနံၤဂီၢ်တနံၤဂီၢ်အံၤလီၤမ့ၢ်နီၤ. မ့မ့ၢ်ယၤယအိၣ်ဒၣ်လၢလိၣ်အံၤနီၤ, ထဲးဝဲဒၣ်လၢ ထဲးအီၤလၢ สุขุมวิท နီၤ, ယအိၣ်ဝဲဒၣ်လၢလိၣ်အံၤနီၤ. အဃိဒီး ယဟ့ၣ်ကွၢ်သုဒ်အိၣ်ဂၤဘၣ်နီၤ, တမူတကိးတဂၤဂ့ၤဂ့ၤန့ၣ်, ဟ့ၣ်ကွၢ်သး မ့မ့ၢ်ပၢ်ဒီန့ၣ်နီၤ, ပၢ်ဒီန့ၣ် ကဂဲၤထၢၣ်ကအံၤကိးမုၢ်ဂီၤလီၤ ပကတံၤန့ၣ်နီၤ, ကဂဲၤထၢၣ်န့ၣ် ဒ်သိးသုထံၣ်ဘၣ်ယချံလၢအပူၤန့ၣ်နီၤ, ဂဲၤထၢၣ်န့ၣ် ကဆိကဝဲ အီၣ်ကိၣ် ဒီးမုၢ်ဂၤတဂၤန့ၣ် ကိးမုၢ်ဂီၤဒဲးဝံၤဘျီန့ၣ်, ဝံၤဘျီန့ၣ် မၤန့ၢ်အတၢ်ဝံၤဘျီန့ၣ် အဝဲကအိၣ်ဘှံးဝဲဒီးဘျီန့ၣ် ယၤန့ၣ် ကဟံး ယတဲအီၤလၢယကဟဲလိာ်ကွဲတကၠိၢ်တကၠိၢ်ယဲန့ၣ်မး, လၢမုၢ်ဂၤဖါတံၢ်ခံဂၤန့ၣ် အဝဲနၢ်ပၢၢ်ယၤလီၤ, ဘၣ်နီတမံၤဂၤဂဲၤလိာ်ကွဲတခီ အတဲကန့ၣ်မးနီၤ, အဃိဒီး ဒ်န့ၣ်အသိးလီၤဒီး တၢ်ပတဟးဘၣ်နီတပူၤဒီး ပမၤ ယမၤဒ်အံၤလီၤမးနီၤ, ကွၢ်လၢတၢ်အိၣ်သးလၢ ယ ဖဲယဟဲမၤတၢ်ဒီး ယမုၢ်ဂၤဒီးယဖါတံၢ်ခံဂၤနီၤ, ယၤန့ၣ်တကၠိၢ်ဖိန့ၣ် ယကဘၣ်လိာ်ကွဲအီၤ, ယၤန့ၣ်တကၠိၢ်ဖိန့ၣ် ပၢ်ဒီန့ၣ် ကလိာ်ကွဲကိးမုၢ်ဂီၤဒဲး, နကွၢ်ယပှဲၤဟူးလၢဟူးတဘိအံၤဒီး ဒိၣ်ရၣ်န့ၣ် ဃၢမုၢ်နီၤမး, ယလဲၤလိာ်ကွဲမးနီၤ, တနံၤဂီၢ်တနံၤဂီၢ်န့ၣ် လၢဂီၤခီန့ၣ် ယလိာ်ကွဲတနံၤတဝီမးနီၤ, အဃိန့ၣ် တၢ်အိၣ်မူ ယဆံဝံပစၢၤဝါလီၤမး, ယမၤလၢယဆံဝံပစၢၤဝါဒၣ်ယဲကိးမုၢ်နံၤတနံၤလီၤနီၤ, bye bye, ကလဲၤလိာ်ကွဲလီၤနီၤ.